မ်သုဘၣ်အမုာ်ထီဘိတက့ၢ်. တနံၤအံၤ ပကမၤလိသကိး Your Best Life Now အဆၢဒိၣ် 23 လၢအမ့ၢ်ဝဲဒၣ် The Purpose of Trial, တၢ်နးတၢ်ဖှီၣ်အတၢ်မၤကွၢ်တဖၣ်အတၢ်ကွၢ်စိ. တၢ်နးတၢ်ဖှီၣ်လၢအဟဲဘၣ်ပှၤသ့ၣ်တဖၣ်အံၤ အတၢ်ကွၢ်စိ မ့ၢ်တၢ်ဒ်လဲၣ်အဂ့ၢ်န့ၣ်လီၤ. The Purpose of Trial န့ၣ်လီၤ. ပဆိပဃ့ယွၤအတၢ်ဆိၣ်ဂ့ၤ. ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. မ့ၢ်ပစူၢ်က့ၤနာ်က့ၤကစၢ်ယွၤ လၢအလၢပှဲၤအဃိသတးဒီး ပတၢ်အိၣ်မူန့ၣ်န့ၣ် ကမ့ၢ်တၢ်လၢတၢ်ပှဲၤန့ၣ်န့ၣ် တမ့ၢ်အီၤဘၣ်. အဂ့ၢ်ဒ်အံၤ, ပအိၣ်မူလၢဟီၣ်ခိၣ်တဘ့ၣ်လၢပှဲၤဒီးတၢ်အၢတၢ်သီ တၢ်ကိၢ်တၢ်ဂီၤ တၢ်ကီတၢ်ခဲ တၢ်တီတလိၤသ့ၣ်တဖၣ်အဃိဒီး ပဘၣ်ကွၢ်ဆၢၣ်မဲာ် တၢ်ကီတၢ်ခဲ တၢ်တမံၤတံာ်တာ် တၢ်မၤကွၢ်သ့ၣ်တဖၣ်, ဒီးမၤလိလံာ်စီဆှံတဆၢဒိၣ်အံၤဒီး ကဲထီၣ်က့ၤ တၢ်ဂံၢ်တၢ်ဘါ တၢ်ဆိၣ်ဂ့ၤဆိၣ်ဝါလၢပတၢ်ကွၢ်ဆၢၣ်မဲာ်ခဲလၢာ်အပူၤကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. အဆၢဒိၣ် 23 န့ၣ် အတၢ်နးတၢ်ဖှီၣ် အတၢ်မၤကွၢ်တဖၣ်အတၢ်ကွၢ်စိလီၤ. The Purpose of Trial. ဒီးတၢ်နးတၢ်ဖှီၣ်အတၢ်မၤကွၢ်ဒ်ဒီးလံာ်စီဆှံတဖုဒဲး အါတက့ၢ်ပသ့ၣ်ညါဒၣ် စီၤယိၤဘးန့ၣ်လီၤ. စီၤယိၤဘးန့ၣ် ဘၣ်ကွၢ်ဆၢၣ်မဲာ် တၢ်နးတၢ်ဖှီၣ်ဒီးအဝဲဒၣ် တၢ်ကွၢ်ဆၢၣ်မဲာ် တၢ်နးတၢ်ဖှီၣ်အပူၤန့ၣ် အဝဲဒၣ် ပာ်ဖျါထီၣ်ဝဲဒၣ်လၢအဂံၢ်အဘါဆူၣ်န့ၢ်ဒံးမုၣ်ကီၤလံၢ်, မုၣ်ကီၤလံၢ်အတၢ်မၤအၢမၤနးခဲလၢာ်အဖီခိၣ်န့ၣ် အဝဲမ့ၢ်ပှၤတဂၤလၢအဆၢထၢၣ်ဂၢၢ်ကျၢၤဝဲ, ဒီးလံာ်စီဆှံတဲဒၣ်လၢ အဆၢဖိ 10, 40, ယိၤဘးအဆၢဒိၣ် 40 အဆၢဖိ 10 န့ၣ် စံးဝဲဒၣ်လၢ, ဒီးယွၤဆိၣ်ဂ့ၤစီၤယိၤဘး အကတၢၢ်န့ၣ် ဒိၣ်န့ၢ်အခီၣ်ထံးတက့ၢ်လီၤ. အခီပညီန့ၣ် စီၤယိၤဘးအတၢ်အိၣ်မူန့ၣ်န့ၣ် မၤနၢၤမုၣ်ကီၤလံၢ်တၢ်အၢတၢ်သီခဲလၢာ်ခဲဆ့လီၤ. ဒီးလၢခံဒီးမုၣ်ကီၤလံၢ်အံၤန့ၣ် ပြၢတၢ်ဒီးအီၤ လၢခံဒီးမၤနၢၤကဒီးလီၤ. မၤနၢၤကဒီးအဃိသတးန့ၣ် ဒီးယွၤဆိၣ်ဂ့ၤစီၤယိၤဘးအကတၢၢ်န့ၣ် ဒိၣ်န့ၢ်အခီၣ်ထံးတက့ၢ်လီၤ. ပတၢ်ဆိၣ်ဂ့ၤန့ၣ် အိၣ်ဒီးအခီၣ်ထံးဒီးအိၣ်ဒီးအကတၢၢ်. အခီၣ်ထံးန့ၣ်န့ၣ် ပအိၣ်လၢတၢ်စူၢ်တၢ်နာ်ကစၢ်ယွၤအပူၤ ဘၣ်ဆၣ်က့န့ၣ်ဒီး မိၢ်ပၢ်ဖံဖုယဲန့ၣ် အိၣ်ဒီးတၢ်စူၢ်တၢ်နာ်သ့ၣ်ညါကစၢ်ယွၤခဲလၢာ်ခဲဆ့လီၤ. ဘၣ်ဆၣ်က့န့ၣ်ဒီး တၢ်လ့တၢ်ပစီတၢ်ကီတၢ်ခဲ ပှၤကလုာ်ပှၤကညီ တၢ်အိၣ်မူသ့ၣ်တဖၣ်စ့ၢ်ကီးန့ၣ် အိၣ်ဒီးတၢ်အၢတၢ်သီတၢ်လ့တၢ်ပစီဒိၣ်ထီၣ်, ဒီးနမ့ၢ်တမၤနၢၤတၢ် အခီၣ်ထံးန့ၣ်အိၣ်လီၤ. ဘၣ်ဆၣ်ဝဲန့ၣ် နမ့ၢ်တနာ်ကစၢ်ယွၤ နတၢ်အခီၣ်ထံးန့ၣ်ပျုးလၢာ်လီၤ. အခီပညီ နမ့ၢ်နာ်ကစၢ်ယွၤအဃိသတးန့ၣ်န့ၣ်ဒီး တၢ်ဆိၣ်ဂ့ၤန့ၣ် ကအါထီၣ်ဒိၣ်န့ၢ်ဒံးအခီၣ်ထံးတက့ၢ်အံၤန့ၣ်လီၤ. ဒီးလံာ်စီဆှံအဂၤတတီၤန့ၣ် ဖဲ 1 ပ့းတရူး အဆၢဒိၣ် 1 အဆၢဖိ 6 အဆၢဖိ 8 န့ၣ်စံးဝဲဒၣ် လၢအဝဲန့ၣ်အဃိ သုသူၣ်ဖှံသးညီ ဘၣ်ဆၣ်ဒီးခဲကနံၣ်အံၤ အလီၢ်မ့ၢ်အိၣ်ဒီး သူၣ်အုးသးအုးတစိၤ လၢတၢ်လ့ပစီအါမံၤအဃိန့ၣ်တက့ၢ်. အခီပညီန့ၣ် ပကဘၣ်ကွၢ်ဆၢၣ်မဲာ်တၢ်လ့ပစီ ဒီးဒ်သိးလံာ်လီၣ်ဖျါ တမုၣ်ကီၤလံၢ်ကတၢၢ်န့ၣ် သုဆူ အခီပညီန့ၣ် ဃိာ်ပူၤ 10 ဆၢၣ်သီ သုကဘၣ်တၢ်နးတၢ်ဖှီၣ်ဒ်န့ၣ်အသိးန့ၣ်လီၤ. သုကဘၣ်တၢ်နးတၢ်ဖှီၣ်တစိၤလီၤ. သူၣ်အုးသးအုးတစိၤ လၢတၢ်လ့ပစီအါမံၤအဃိ, ဒ်သိးသုတၢ်နာ်အတၢ်မၤကွၢ် လၢအမ့ၢ်တၢ်လုၢ်ဒိၣ်ပှ့ၤဒိၣ်န့ၢ်ထူ လၢအဘၣ်တၢ်မၤကွၢ်လၢမ့ၣ်အူနာ်သက့ဒီး ဟးဂီၤဝဲန့ၣ် ကအိၣ်ဖျါထီၣ်လၢတၢ်စံးထီၣ်ပတြၢၤဒီးတၢ်ယူးယီၣ် ဒီးတၢ်လၤကပီၤအဂီၢ် ဖဲယ့ၣ်ၡူးခရံာ်အတၢ်အိၣ်ဖျါထီၣ်န့ၣ်လီၤ. အဃိသတးန့ၣ်န့ၣ်ဒီး တၢ်လ့တၢ်ပစီတၢ်နးတၢ်ဖှီၣ်သ့ၣ်တဖၣ်န့ၣ်ဘၣ်ပှၤ, ဒီးအဝဲမ့ၢ်ဒၣ်တၢ်မၤကွၢ်ပတၢ်နာ် လၢပကအိၣ်ဒီးတၢ်နာ်အဂၢၢ်အကျၢၤလၢကစၢ်ယွၤအပူၤန့ၣ်လီၤ. ဒီးလၢရိမ့ၤအဆၢဒိၣ် 8 ညါပူၤန့ၣ် တၢ်မၤကွၢ်ပှၤလၢအခီပညီန့ၣ် မ့ၢ်မတၤကမၤလီၤဖးပှၤဒီး ခရံာ်အတၢ်အဲၣ်, ယွၤအတၢ်အဲၣ်, ခရံာ်အတၢ်အဲၣ်လဲၣ်, တၢ်မၤကွၢ်ပတၢ်အဲၣ်လၢကစၢ်ယ့ၣ်ၡူးခရံာ်အပူၤ, ဒီးလၢခံအံၤန့ၣ်န့ၣ် အဝဲတဲဒၣ်လၢ လၢတၢ်န့ၣ်တဖၣ်ခဲလၢာ်ပူၤ ပမ့ၢ်ပှၤလၢအမၤနၢၤတၢ်လၢလၢပှဲၤပှဲၤ ပှၤလၢအအဲၣ်ပှၤအဃိန့ၣ်လီၤ. တၢ်မၤကွၢ်ပှၤန့ၣ် တၢ်သံ တၢ်မူ ကလူး တၢ်ဒိၣ်အခိၣ် တၢ်စိကမီၤ တၢ်အိၣ်ဂ့ၤ တၢ်လၢအကအိၣ်မ့ၢ်ဂ့ၤ တၢ်လၢထးခီ တၢ်လၢလးခီယဲန့ၣ်လီၤ. အဝဲအံၤန့ၣ်န့ၣ် တၢ်နးတၢ်ဖှီၣ် တၢ်ကိၢ်တၢ်ဂီၤ တၢ်မၤအၢမၤနး တၢ်သးဝံၣ်ပသး တၢ်အိၣ်ဘ့ၣ်ဆ့ အဝဲန့ၣ် ရိမ့ၤအဆၢဒိၣ် 8 အဆၢဖိ 35, 37 ပတုၤလၢ 39 ယဲန့ၣ် အဝဲပာ်ဖျါထီၣ်တၢ်လၢ တၢ်မၤလီၤဖးပှၤ အဝဲပှၤခရံာ်ဖိ အတၢ်အိၣ်မူအမ့ၢ်အတီဝဲန့ၣ်န့ၣ် တၢ်နးတၢ်ဖှီၣ်အတၢ်မၤကွၢ် အတၢ်ကွၢ်စိန့ၣ်န့ၣ် ဒ်သိးကပာ်ဖျါထီၣ် ပမ့ၢ်ပှၤလၢအဲၣ်ယွၤနီၢ်နီၢ် နာ်ယွၤနီၢ်နီၢ်, ပမ့ၢ်ပှၤလၢအမၤနၢၤမုၣ်ကီၤလံၢ်နီၢ်နီၢ်အံၤန့ၣ်လီၤ. တၢ်မၤလိတၢတမံၤအံၤန့ၣ်န့ၣ် တၢ်အံၤမ့ၢ်ဝဲတၢ်အိၣ်မူအဂံၢ်ဆူၣ်အဘါဆူၣ်ကတၢၢ်အကတီၢ် ဖဲပထံၣ်ဘၣ်ပမၤနၢၤတၢ်နီၢ်နီၢ်ထဲလဲၣ်န့ၣ်လီၤ. It's in the tough time. It's in the tough time of life that we find out what we are really made of. ပမ့ၢ်ပှၤလၢအဘၣ်တၢ်မၤပှၤ အခီပညီန့ၣ် ဒ်သိးဒီး စီၤပီလူးတဲလီၤ မ့ၣ်အူကအီၣ်ကွၢ်ကွံာ် မ့မ့ၢ်လီၢ်အိၣ်ဒံၣ်အိၣ်သ့ၣ်တဖၣ်န့ၣ်ဒီး အခီပညီန့ၣ်န့ၣ် ကဟါမၢ်ကွံာ်ခဲလၢာ်ခဲဆ့လီၤ. In a tough time နီၤ အဝဲဆၢန့ၣ်န့ၣ် အ test ဆၢန့ၣ်န့ၣ် အဝဲဆၢန့ၣ် မ့ၢ်တၢ်လၢအမၤကွၢ်ပှၤလၢပမ့ၢ်တၢ်ဒ်လဲၣ် ပဂံၢ်ဆူၣ်ဘါဆူၣ်ထဲလဲၣ်အံၤန့ၣ်လီၤ. လံာ်စီဆှံန့ၣ်စံးကဒီး 1 ပ့းတရူး အဆၢဒိၣ် 4 အဆၢဖိ 12 န့ၣ်စံး ပှၤလၢတၢ်အဲၣ်အီၤသ့ၣ်ဧၢ, တၢ်လ့ပစီအမ့ၣ်အူလၢသုကျါလၢအဟဲဝဲဒ်သိးအကမၤကွၢ်သုန့ၣ် သုတကမၢကမၣ်လၢအဃိ ဒ်တၢ်လီၤဆီဘၣ်သုအသိးန့ၣ်တဂ့ၤ. အဃိသတးန့ၣ် တၢ်မၤကွၢ်တၢ်လ့တၢ်ပစီဆၢန့ၣ် တမ့ၢ်တၢ်လီၤဆီဘၣ်. အဝဲဆၢန့ၣ်မ့ၢ်ဒၣ် တၢ်လၢအမၤကွၢ်နၤလၢ နကမ့ၢ်ပှၤဒ်လဲၣ်ဒ်လဲၣ်တဂၤ, ပှၤလၢအိၣ်ဂၢၢ်အိၣ်ကျၢၤလၢတၢ်စူၢ်တၢ်နာ်အပူၤန့ၣ်လီၤ. အဃိတၢ်မၤလိ 2 test of faith အဝဲန့ၣ်မ့ၢ်တၢ်မၤကွၢ်ပတၢ်နာ်လီၤ. ပတၢ်နာ်လၢကစၢ်ယွၤအပူၤ တမ့ၢ်တၢ်မၤကွၢ် ပစိပကမီၤဒိၣ်ထဲလဲၣ်, ပဂံၢ်ပဘါအါထဲလဲၣ်, ပသ့ခီၣ်ဆၢက့ၤ ဒုးဆၢက့ၤမုၣ်ကီၤလံၢ်, အခီပညီန့ၣ်အန့ၣ်ဒီး စီၤယိၤဘးဒုဒီး အခီပညီဒုၣ်ဒါကန့ၣ်ဟဲ နသိဒီးနဂံၢ်နဘါနသုးမုၢ်သံၣ်ဘိလၢနကမၤန့ၣ် တမ့ၢ်အိၣ်ဒၣ်တၢ်နာ်လီၤ. အဃိသတးန့ၣ် အတဲဒၣ်လၢ တၢ်မၤကွၢ်သ့ၣ်တဖၣ်အံၤန့ၣ်န့ၣ် မ့ၢ်ဒၣ်တၢ်မၤကွၢ်တၢ်နာ်အံၤန့ၣ်လီၤ. နတၢ်နာ်အိၣ်ထဲလဲၣ်လၢကစၢ်ယွၤအပူၤ, နသ့ၣ်ညါ နဂံၢ်နဘါတအိၣ်ဘၣ်, နဆၢနကတီၢ်တအိၣ်ဘၣ်, နသုးမုၢ်သံၣ်ဘိတအိၣ်ဘၣ်, နစိနကမီၤဘၣ်ဆၣ်နအိၣ်ဒီးတၢ်နာ်, တၢ်နာ်လၢကစၢ်ယွၤအပူၤ လၢကစၢ်ယွၤန့ၣ်န့ၣ် မ့ၢ်ပှၤလၢအဂံၢ်ဆူၣ်ဘါဆူၣ်အိၣ်ဒီးအစိကမီၤခဲလၢာ်ခဲဆ့ အဝဲန့ၣ်မၤကွၢ်နတၢ်နာ်အံၤန့ၣ်လီၤ. တၢ်မၤလိသၢမံၤတမံၤန့ၣ် ကစၢ်ယွၤကလဲလိာ် ပှၤလၢနဘၣ်ထွဲဒီးတဂၤလၢ်လၢ် ဖဲအဝဲလဲလိာ်နၤဝံၤအလီၢ်ခံန့ၣ်လီၤ. အဝဲအံၤန့ၣ်န့ၣ် God will not going to change anyone you without he first change you. အဝဲန့ၣ်ကစၢ်ယွၤန့ၣ် ကလဲလိာ်နၤအဆိကတၢၢ်, လဲလိာ်နၤအဆိကတၢၢ် မ့ၢ်ဝံၤအဃိသတးန့ၣ်န့ၣ်ဒီး ကစၢ်ယွၤကလဲလိာ်က့ၤ ပှၤတဂၤလၢ်လၢ်, ပှၤတဂၤလၢ်လၢ် လၢနဘၣ်နသဂၢၢ်ဒီးအီၤန့ၣ်လီၤ. God will not change, God not going to change anyone you without until he first change you အံၤန့ၣ်လီၤ. အခီပညီန့ၣ်န့ၣ် အဝဲကလဲလိာ်ပှၤအဆိကတၢၢ်, ကစၢ်လဲလိာ်ပှၤမ့ၢ်ဝံၤ အိၣ်ဒီးတၢ်စူၢ်တၢ်နာ်ကစၢ်ယွၤလီၤ, တၢ်သန့ၤအသးလၢကစၢ်ယွၤလီၤ, တၢ်ပာ်ဒိၣ်ကစၢ်ယွၤလီၤ. အခီပညီဒ်စီၤယိၤသး ဒီးလၢအဝဲန့ၣ်တခီဘီမုၢ်ဖိအထံအကီၢ်ပူၤအသိးန့ၣ်ဒီး ကစၢ်ယွၤန့ၣ်အိၣ်ဒီးအီၤ, ကစၢ်ယွၤဟ့ၣ်အီၤတၢ်နာ်အဂၢၢ်အကျၢၤ, ဒီးတဂၤလၢ်လၢ်လၢအဝဲစီၤယိၤသးဘၣ်သဂၢၢ်ခဲလၢာ်ခဲဆ့န့ၣ် ကစၢ်ယွၤလဲလိာ်ကွံာ်အီၤ, လဲလိာ်ကွံာ်အီၤ လၢစီၤယိၤသးအတၢ်ဂ့ၤအဂီၢ်အံၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိသၢခါတခါလီၤ. ဒီးတၢ်မၤလိလွံၢ်ခါတခါန့ၣ်မ့ၢ်ဝဲဒၣ် work in progress, မၤတၢ်တကတီၢ်ဝံၤတကတီၢ်ဆူညါတက့ၢ်. အဝဲအံၤန့ၣ်န့ၣ် ပမ့ၢ်အတၢ်မၤလၢအတ့လီၤဝဲလီၤ. အဃိသတးန့ၣ် ပတလၢထီၣ်ပှဲၤထီၣ်တဘျီဃီ, တဘျီဃီအလၢအပှဲၤဘၣ်. ဘၣ်ဆၣ်က့ပဘၣ်လဲၤတၢ်တကတီၢ်ဖိတကတီၢ်ဖိ, အခီပညီဒ်ဟီၣ်ခိၣ်လၢဘၣ်တၢ်ပှံာ်အီၤ, ထူလၢဘၣ်တၢ်ပှံာ်အီၤ, တဘျီဘၣ်တဘျီ တဘျီဘၣ်တဘျီ, ဒီးစီၤယိၤဘးအတၢ်အိၣ်မူလၢဘၣ်တၢ်လဲလိာ်အီၤ တဘျီဘၣ်တဘျီ, နဘၣ်လဲၤလၢ in progress လီၤ. တဆီဘၣ်တဆီ တဆီဘၣ်တဆီ လၢအခီပညီတၢ်နာ်ကဆူၣ်ထီၣ်ကဂၢၢ်ထီၣ်ကျၢၤထီၣ်အဂီၢ်အံၤန့ၣ်လီၤ. လံာ်စီဆှံတဲဝဲဒၣ်လၢကစၢ်ယွၤမ့ၢ်ပှၤတ့သပၢၤဒီးပမ့ၢ်ဟီၣ်ခိၣ်အကိၢ်လိၣ်လီၤ. အဃိသတးန့ၣ် ကစၢ်ယွၤကမၤလီၤသဘှံးပှၤ, ဒီးကစၢ်ယွၤကသိက့ၤပှၤ, ကတ့က့ၤပှၤ, ဒီးကမၤက့ၤပှၤ ဃံဃံလၤလၤ, ဒ်အဝဲအတၢ်တိာ်အိၣ်အသိး in progress တဆီဘၣ်တဆီအံၤန့ၣ်လီၤ. တၢ်မၤလိယဲၢ်မံၤတမံၤန့ၣ်န့ၣ် the trial is a test of your faith, character and endurance. တၢ်ကွၢ်ဆၢၣ်မဲာ်တဆၢန့ၣ်န့ၣ် မ့ၢ်တၢ်မၤကွၢ်နတၢ်နာ်, နသကဲးပဝး ဒီးနတၢ်သူၣ်စူၤသးစူၤန့ၣ်လီၤ. နတၢ်ဝံသူၣ်စူၤဝံသးစူၤန့ၣ်လီၤ. အဃိသတးန့ၣ်ဒီး တၢ်ခဲလၢာ်အကတၢၢ်န့ၣ်န့ၣ်မ့ၢ်ဒၣ် တၢ်မၤကွၢ်ပတၢ်နာ် လၢပတၢ်အဲၣ်တၢ်ကွံဒိၣ်ထဲလဲၣ်, ပတၢ်စူၢ်တၢ်နာ်ဒိၣ်ထဲလဲၣ်, ပတၢ်သကဲးပဝး အခီပညီလၢကစၢ်ယွၤအပူၤန့ၣ်န့ၣ် အိၣ်ထဲလဲၣ်, ပတၢ်တီတၢ်လိၤ, ပတၢ်စီတၢ်ဆှံ, ပတၢ်မုၢ်လၢ်, အခီပညီ ပတၢ်စံးထီၣ်ပတြၢၤကစၢ်ယွၤ, ပတၢ်သူၣ်ဝံၣ်သးဆၢက့ၤကစၢ်ယွၤန့ၣ်လီၤ. အဝဲပသ့ၣ်ညါကစၢ်ယွၤအစိကမီၤ, တၢ်ခဲလၢာ်ခဲဆ့န့ၣ်န့ၣ် ကစံးထီၣ်ပတြၢၤကစၢ်ယွၤ, ပသ့စံးထီၣ်ပတြၢၤကစၢ်ယွၤထဲလဲၣ်, ပသ့နာ်ကစၢ်ယွၤထဲလဲၣ်, ပသ့ထံၣ်ကစၢ်ယွၤဒိၣ်ဝဲမုာ်ဝဲထဲလဲၣ်, အခီပညီန့ၣ် အဝဲဆၢန့ၣ်မ့ၢ်ဒၣ်တၢ်လၢအမၤကွၢ်ပတၢ်အိၣ်မူ, ပမၤကွၢ်ပတၢ်အိၣ်မူ ဒ်သိးပကအိၣ်ဒီးတၢ်မၤနၢၤ အဝဲန့ၣ်န့ၣ် the purpose of trial အံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤတၢ်ဆိၣ်ဂ့ၤ. ပၢ်သးဘိယွၤဧၢ, မုၢ်နၤအိၣ်ဒီးတၢ်မၤကွၢ်, မုၢ်ဆါအိၣ်ဒီးတၢ်မၤကွၢ်, ဒီးတၢ်အီၣ်တမီဒၣ်လဲာ်အိၣ်ဒီးတၢ်မၤကွၢ်လၢ ပကသ့စံးဘျုးစံးဖှိၣ်စံးထီၣ်ပတြၢၤ အဲၣ်ယွၤနာ်ယွၤစူၢ်ယွၤအဂီၢ်အံၤန့ၣ်လီၤ. တၢ်စံးတၢ်ကတိၤ တဘီလၢ်လၢ်အိၣ်ဒီးအတၢ်မၤကွၢ်လၢ အခီပညီန့ၣ် ပအဲၣ်တၢ်ဃူတၢ်ဖိး တၢ်တီတၢ်လိၤတၢ်စီတၢ်လံ တၢ်အဃိကစၢ်ဧၢ ဆိၣ်ဂ့ၤက့ၤပှၤ လၢတၢ်အိၣ်မူတၢ်မ့ၢ်တၢ်ခဲလၢာ်ခဲဆ့အပူၤန့ၣ် ပကအိၣ်ဒီးတၢ်နာ်တၢ်မုၢ်လၢ်တၢ်အဲၣ် ဒီးပာ်ဖျါထီၣ်ယွၤအသကဲးပဝးအတၢ်လၢတၢ်ပှဲၤကသ့ဒၣ်ဝဲ မၤစၢၤဒီးဆိၣ်ဂ့ၤပှၤလၢခရံာ်စၢ်မံၤအဃိတက့ၢ်. ပၢ်ယွၤဧၢ, အၤမ့ၣ်.